နာ်က့ပဘၣ်နၢ်ပၢၢ်န့ၣ် မ့ၢ်ဒၣ်ပယီၤသုးနါစံၣ်နါစိၤ နါလံဖးကျိ ပှၤအၢပှၤသီ တၢ်ရဲၣ်န့ၣ်ဟီ, ဒီးပမ့ၢ်ကွၢ်ကဒါက့ၤလၢပပှၤကလုာ်ဒ်သိး KNU ဒ်သိးကွဲးထူဝ့သ့ၣ် ဒ်သိးလၢ KNU လၢအပှၤတဒူၣ်လၢလဲၤဆဲနၤန့ၣ် အဝဲသ့ၣ်ကလဲၤတဲဝဲဒၣ် အကဘၣ်နၢ်ပၢၢ်န့ၣ် တၢ်လၢ စကဲဘ့ၣ်လိၤန့ၣ် မ့ၢ်အတီဧါ, မ့ၢ်အိၣ်ဒၣ်လၢဒ်သိး သိန်းစိန် အဆၢကတီၢ်န့ၣ် မၤဝဲဒၣ်လၢ မၤအီၣ်စးလၢ NCA ပြည်လုံးပစ်ခတ်ရပ်စဲရေးအ program တခါန့ၣ် တၢ်မၤဒၣ်တကဲလီၤက့ၤဘၣ်, အိၣ်ဒၣ်လံၣ်ဒၣ်လီတၢ်, program တခါတခါန့ၣ် အိၣ်ဒၣ်လၢတမ့ၢ်လၢ program လၢအမုၢ်နီၢ် ပသ့ၣ်ညါဆိပာ်တၢ်လံ တၢ်ဝဲန့ၣ် လ့ၤတက့ၢ်တကဲဘၣ်. တၢ်လၢအသူန့ၣ်အသူ တၢ်လၢအဝါန့ၣ်အဝါ ပဘၣ်တဲလိၤလိၤလီၤ. အဃိန့ၣ် တၢ်လၢတကဲထီၣ်ကဲထီၣ်တသ့ဒၣ်န့ၣ် ပယီၤသုး အဝဲ constitution အဖီလာ်မ့ၢ်ဂ့ၤ, ပယီၤသုးတၢ်ပၢအဖီလာ်မ့ၢ်ဂ့ၤ လ့ၤတက့ၢ်တၢ်တခါန့ၣ် တဘၣ်ကဲထီၣ်ဘၣ်. ဒီးပ KNU အခိၣ်နၢ်ဒီး ပကြၢးလၢ ဂဲၤဆၢထၢၣ်ဒီး ကဘၣ်တဲပယီၤမး ဟ့ၣ် ပမၤတသ့ဒံးဘၣ်, ဘၣ်မနုၤဃိ သုတပျီဝဲဒၣ်လၢ ပယီၤအဝဲသုး constitution ဒံးဘၣ်, တကးဒံးဘၣ်ဒီး သုပၢပယီၤတၢ်ပၢအဖီလာ်ဒံးလီၤ, ပယီၤသုးတၢ်ပၢအဖီလာ်ဒံးလီၤ. အဃိန့ၣ် လ့ၤတက့ၢ်တၢ်ရဲၣ်န့ၣ် ကဲတသ့ဘၣ် နတဲမး, တဲတဘူးက့ၤဘၣ်, ပယီၤပျးဝဲဒၣ်လၢ ဟးကွဲဝဲဒၣ်လၢ အဝဲန့ၣ် ဟီၣ်တဲဖးဒိၣ် အဝဲဟီၣ်ပံၤ အံၤတဘျီန့ၣ် ယၤအံၤသနာ်က့ ယကဲခိၣ်နၢ်ဖးဒိၣ်တဂၤက့ၤ အဃိန့ၣ် တၢ်ရဲၣ်န့ၣ်အဃိန့ၣ် လၢလၢသးပ့ၤနီၣ် အီၣ်တၢ်အီၣ်ဘဲဘဲ အဝဲသးပ့ၤနီၣ်တဲဝဲဘၣ်ဒ်န့ၣ် ညၣ်အူထံအိၣ်ဒီးလဲၤကၠီပျီ, တၢ်ဒ်န့ၣ် ပှၤလၢမၠးအိၣ်န့ၢ်ပှၤန့ၣ် ပကဲခဲလၢာ်လီၤ တၢ်ဒ်န့ၣ်. အနီၢ်ကီၢ်န့ၣ် နမၤမနုၤမနုၤန့ၣ် နကဘၣ်မ့ၢ်ပှၤတဂၤလၢအိၣ်ဒီး တၢ်ပလီၢ်ထီဘိ တၢ်ဆိကမိၣ်ထီဘိ တၢ်ဒိသူၣ်သိသးလၢပပှၤကလုာ်အဂီၢ်န့ၣ်ထီဘိ, တၢ်လၢပကဘၣ်ဂဲၤဆၢထၢၣ်လၢတၢ်မ့ၢ်တၢ်တီဒီး ပတဂဲၤဆၢထၢၣ်ဘၣ်. ပယီၤတူၢ်ညၣ်ဖဲန့ၣ် နပီၣ်ဆံးန့ၣ် ပယီၤတူၢ်ယၤစုစုန့ၣ် နမၤဆံးယဲန့ၣ် တၢ်တဂၤန့ၣ်န့ၣ် ပထံၣ်ဝဲဒၣ်လၢ အဝဲန့ၣ် KNU အခိၣ်နၢ်အဒိၣ်ထီခဲလၢာ်န့ၣ် ပယီၤန့ၣ် ယူာ်လီၤလံန့ၣ် တၢ်ဝဲအံၤလီၤ. ပယီၤမ့ၢ်ယူာ်လီၤမံန့ၣ် ပယီၤကယူာ်လီၤဝဲဒၣ်လၢပှၤသုးဖိဒဲးန့ၣ် အခဲအံၤန့ၣ်န့ၣ် မ့ၢ်ကွၢ်ကဒါက့ၤန့ၣ် လၢသုးက့ အဝဲန့ၣ် ကျဲအိၣ်ဘၣ်တၢ်အိၣ်မနုၤမတၤဒဲးန့ၣ်န့ၣ် ပယီၤန့ၣ် ဖီၣ်ဝဲဒၣ်ကျဲလွံၢ်ဘိ, အတဘိန့ၣ်လၢသုးက့နွံ, သုးက့လွံၢ်, လၢအံၤဃီမ့ၢ် သုးက့အဂၤအိၣ်တဘ့ၣ်ဒီး ပယီၤန့ၣ် ခဲအံၤန့ၣ်န့ၣ် သူအီၤဝဲဒၣ်လၢ အဝဲပျၢ်စါဝဲဒၣ်လၢဟီၣ်ခိၣ်ဒီဘ့ၣ်ဧါ, ဒ်မး KNU အခိၣ်နၢ်ဒဲး ဟဲအိၣ်ဖှိၣ်လီၤလံန့ၣ် ထံၣ်ဧါ, မနုၤအမတၤ အဝဲန့ၣ်ဝဲ, အဃိန့ၣ် ပှၤရဲဟ့ၣ်လီၤ တကဲတမံၤဒီး အဝဲမၤအီၣ်စါလီၤ. နီၢ်ကီၢ်န့ၣ် အဝဲသ့ၣ်ပျၢ်အီၤဝဲဒၣ် နပှၤကလုာ်ငီငါခိၣ်နၢ် နါစံၣ်နါစိၤနၤအံၤ ပီၣ်ဆံးက့ၤ, အကစၢ်အ dignity ဒဲးတအိၣ်က့ၤဘၣ်, အကစၢ်တၢ်လၢအကဘၣ်မၤတၢ်ဒီးတသ့ၣ်ညါက့ၤဘၣ်, ပှၤမ့ၢ်မၠးအိၣ်န့ၢ်အီၤန့ၣ် ခိၣ်နၢ်ကါအံၤန့ၣ် ခိၣ်နၢ်လၢ ပှၤကိးဝဲဒၣ်လၢခိၣ်နၢ်လၢ အဝဲန့ၣ် အနီၢ်အတၢ်ထံၣ်ဒီး တၢ်ဆိကမိၣ်ဒီးတၢ်တအိၣ်ဘၣ်, အိၣ်ဒၣ်လၢပယီၤဟးတွံၢ်တုၤန့ၣ် အဝဲသ့ၣ်မၤဒ်အံၤအပီၣ်ဆံးအီၤ, ဘၣ်သနာ်က့န့ၣ် အဆၢကတီၢ်ခဲအံၤန့ၣ် မ့ၢ်လၢအခိၣ်နၢ်ဒီး နါစံၣ်ညါစိၤတကျၢတပံၤ ခိၣ်နၢ်လၢတဆိကမိၣ်ဒိသူၣ်ဒိသးထံဖိကီၢ်ဖိ တၢ်ထံၣ်ယဲၢ်တအိၣ်ဘၣ်, ယမ့ၢ်မၤကါအံၤန့ၣ် ပယီၤကမၤကါလဲၣ်, ယမ့ၢ်လဲၤကျဲဝဲအံၤန့ၣ် ပယီၤကမၤဘၣ်ဒိပပှၤကလုာ်ကါလဲၣ်, တဆိကမိၣ်တၢ်နီတမံၤဘၣ်, မ့ၢ်ဘၣ်အိၣ်ဝဲဒၣ် camera အမဲာ်ညါ, မ့ၢ်ဘၣ်အိၣ်ဝဲဒၣ်ခိၣ်ဖးဒိၣ်အဲၣ်ခီဖးလၢ် ယတလိၤလၢအတၢ်န့ၣ် ဆိကမိၣ်လၢယပှၤကလုာ်အဂီၢ်က့ၤဘၣ်. နမၤတၢ်တခါတခါန့ၣ် နတဆိကမိၣ်တၢ်နီတမံၤ, သွံၣ်ဒီးယုၢ်ဒီးလဲၤပိာ်ပယီၤဆံးဖဲန့ၣ်, တၢ်ရဲၣ်အဃိန့ၣ် ထံဖိကီၢ်န့ၣ် ခဲအံၤန့ၣ်န့ၣ် ပကတဲဒ်လဲၣ်န့ၣ် ပယီၤန့ၣ် ဟဲစဲးဝဲဒၣ်အလၣ်ဒဲးန့ၣ်, ပှၤလၢခိၣ်နၢ်လၢအဂ့ၤန့ၣ် နမ့ၢ်လဲၤတပတီၢ်တပတီၢ်န့ၣ် အိၣ်ဒီးတၢ်သုံးသပ်န့ၣ် ကဘၣ်အိၣ်, တၢ်ဆိကမိၣ်ကဒါက့ၤ တၢ်ကွၢ်ကဒါက့ၤ ဟ့ၣ် ယမၤတၢ်ဒ်ဝဲအံၤန့ၣ် ကဘၣ်ဒိပဖိပလံၤဧါ, ကဘၣ်ဒိပပှၤကလုာ်ဧါ, ဒီးပဘၣ်ဒိပဟီၣ်ကဝီၤဧါ, အတကွၢ်တၢ်နီတမံၤဒီး အဝဲလဲၤတိယုၢ်ဖဲန့ၣ်ဒၣ်န့ၣ်, ပယီၤတွံၢ်နၤလၢကၠီညါဝံၤဒီး သုတၢ်အံၤလဲၤပိာ်ပယီၤဆံးက့ၤ, အဃိန့ၣ် အနီၢ်ကီၢ်န့ၣ် ကဲကဒါက့ၤလၢ ဒုးကဲကဒါက့ၤလၢပယီၤအကီၢ်ဃီ, ပကီၢ်ဆၢဒ်န့ၣ်န့ၣ် ပယီၤကမၤဒုးကဲကဒါက့ၤလၢပယီၤကီၢ်ဆၢခဲလၢာ်ဃီ, နယ်စပ်ဒေသစိုးမိုးရေးန့ၣ် သုကဘၣ်နၢ်ပၢၢ်, တၢ်လၢနယ်စပ်ဒေသစိုးမိုးရေးန့ၣ် ပလီၢ်ပယီၤ policy တခါလၢဂၢၢ်ဂၢၢ်ကျၢၤကျၢၤလၢ ကယူၢ်လီၤဝဲဒၣ် ကလုာ်ဒူၣ်နယ်စပ်ရဲၣ်ခဲလၢာ် ကဒုးကဲကဒါက့ၤလၢပယီၤနယ်စပ် ကဘၣ်နၢ်ပၢၢ်, အခဲအံၤအါတက့ၢ်န့ၣ် နယ်စပ်န့ၣ် လၢညါန့ၣ် အိၣ်ဝဲဒၣ်လၢပပှၤကလုာ် ကလုာ်ဒူၣ်ဒဲးအစုပူၤခဲလၢာ်လီၤ. ကလုာ်ဒူၣ်အဂၤဒဲးန့ၣ် သ့ၣ်ညါအဃိန့ၣ် အဝဲသ့ၣ်ဒ်သိးကချ့ၣ်သ့ၣ် ဒ်သိးရှမ်းသ့ၣ် ဒ်သိးဝၣ်သ့ၣ် ဒ်သိး AA သ့ၣ်န့ၣ် ဂဲၤဆၢထၢၣ်ဒီးဒုးဝဲဒၣ်လၢပယီၤ ဒ်သိးနီၢ်ဟးဒီးပယီၤလၢအဝဲန့ၣ် တမ့ၢ်ထဲလၢ နယ်စပ်ဘၣ် လၢအကီၢ်ညါဝံၤဟဲတသ့အဂီၢ်န့ၣ် ဘၣ်ဆၣ်န့ၣ် ပပှၤကညီ KNU ငီငါသံ ခိၣ်နၢ်လၢငီငါသံဒဲးန့ၣ် ဆိကမိၣ်သးလၢအကစၢ်လဲၤလံ, ဆိကမိၣ်လၢအကစၢ်န့ၣ် ပာ်မနုၤ, အကတၢၢ်န့ၣ်မ့ၢ်ဒၣ်ပှၤနါစိၤလဲၤလဲၤလီၤဒၣ်န့ၣ်, ဘၣ်မနုၤပထံၣ်ဝဲဒၣ် ပတဲဝဲဒၣ်တၢ်ကါအံၤမ့ၢ်န့ၣ် တမ့ၢ်လၢပအပြစ်တင်ဘၣ်နီၤ, တမ့ၢ်လၢပဟးတဲဟးဂီၤနါစိၤနါစိၤဒီး တၢ်လၢအတမ့ၢ်တၢ်န့ၣ် ပဟးတဲဒ်သိးအမ့ၢ်ဒ် တမ့ၢ်ဘၣ်နီၤ, တၢ်လၢအမ့ၢ်န့ၣ်အမ့ၢ်အဃိန့ၣ် ပတဲဒၣ်န့ၣ်, အဃိန့ၣ်ဒီး ပကဘၣ်လဲၤအါကိးမတၤလဲၣ်ခဲအံၤန့ၣ်, အနီၢ်ကီၢ်န့ၣ် ပထံပကီၢ်ကန့ၢ်အဂီၢ်န့ၣ် ပဘၣ်အါကိးဒၣ်ပပှၤကလုာ်လီၤ. နမ့ၢ်လၢပှၤလၢကရၢကရိဧါ, ပှၤလၢကိးလီၤသးကရၢကရိအမံၤဧါ, ပှၤလၢဖီၣ်လိာ်သးအစုဒီး ပှၤလၢလဲၤပ့ဖဲးလိာ်သးပယီၤ, ပှၤလၢအမဲာ်ညါန့ၣ် ကလဲၤတဲဝဲဒၣ်လၢ political dialogue ဧါ, မ့တမ့ၢ် code of conduct, နအတိၤလၢလၢတၢ်ဒ်န့ၣ်န့ၣ် အကတၢၢ်ဟ့ၣ်လီၤခွဲးယာ်လၢပယီၤကဟဲယူၤဝဲဒၣ်ပထံပကီၢ်ခဲလၢာ်အီၤ တၢ်ဖံးတၢ်မၤလၢအခဲအံၤန့ၣ် မၤတၢ်ဒ်န့ၣ်န့ၣ် မ့ၢ်ဒၣ်လၢလဲၤသံမၤပံာ်ပယီၤ, ပယီၤဒီးဟ့ၣ်လီၤဝဲဒၣ်အခွဲးယာ်ဖိတစဲးတမှဲးလၢအဝဲသ့ၣ်အိၣ်ဒၣ်ကသ့အဂီၢ်, ဝံၤဒီးအကတၢၢ်န့ၣ် အိၣ်ဒၣ်လၢပယီၤကဟဲအလၣ်ထီၣ်န့ၣ် ကဟဲယူၤလီၤလီၤနပှၤကလုာ် တနံၤညါအံၤန့ၣ် မုၢ်တနံၤန့ၣ် ပပှၤပထံပကီၢ်န့ၣ် ကဲလီၤသးကါအံၤန့ၣ် ဘၣ်မနုၤအဃိလဲၣ်, မ့ၢ်လၢအခိၣ်နၢ်ဒီးတၢ်ကမူးကမၣ်, မ့ၢ်လၢအခိၣ်နၢ်ဒီးအီၣ်ကျိၣ်အီၣ်စ့, မ့ၢ်လၢအခိၣ်နၢ်ဝဲဒၣ်တဒိသူၣ်ဒိသးလၢထံဖိကီၢ်ဖိအဃိန့ၣ်, မ့ၢ်လၢအခိၣ်နၢ်လၢ ပယီၤမ့ၢ်မၤဒ်အံၤန့ၣ် ကလဲၤဘၣ်ဒိပပှၤကလုာ်ဒ်လဲၣ်ဒီး မ့ၢ်လၢတၢ်နၢ်ပၢၢ်တထီတအိၣ်ဘၣ်အဃိန့ၣ် လဲၤသးဒ်အံၤဃီ, တၢ်မ့ၢ်တၢ်တီန့ၣ် သုတဘၣ်ငီငါငီသံငီကါ သုဆိကမိၣ်ဝဲဒၣ်လၢအပယီၤန့ၣ် ကဲန့ၣ် democracy, democracy ဝဲလဲၣ်, ပယီၤသုးတၢ်ပၢဖီလာ် လၢ အဝဲသ့ၣ်တဲဝဲဒၣ်လၢအဝဲန့ၣ်ကလုာ်ဒူၣ်ဒဲးန့ၣ်, ကလုာ်ဒူၣ်လၢ ပယီၤပှ့ၤတဂၤခဲလၢာ်ဝံၤလံ, ပှၤလၢလဲၤကတိၤတၢ်ပယီၤဒဲးန့ၣ်န့ၣ် မ့ၢ်ဒၣ်ပယီၤအပှၤခဲလၢာ်ဘၣ်, တမ့ၢ်လၢကလုာ်ဒူၣ်အပှၤလဲၣ်ဘၣ်, ပယီၤပှ့ၤတဂၤလံ ပှၤတဒူၣ်န့ၣ်န့ၣ်, ပှၤတဒူၣ်န့ၣ်န့ၣ် အဝဲပာ်လီၤသးလၢပယီၤ, ပာ်လီၤသးလၢပယီၤဝံၤဒီး ကမၤဟးဂီၤကလုာ်ဒူၣ် ပပှၤကညီဒီးကလုာ်ဒူၣ်ဒဲးန့ၣ်ခဲလၢာ်ဘၣ်, ပှၤလၢတၢ်ဒဲးန့ၣ်န့ၣ်, အဃိန့ၣ် အဝဲသ့ၣ်န့ၣ်န့ၣ် ပယီၤပှ့ၤတဂၤအဃိန့ၣ် ကဘၣ်ပိာ်ပယီၤခံလီၤ. အခဲအံၤကလုာ်ဒူၣ်အကျါန့ၣ် အိၣ်ဒၣ်ခံခါလီၤ. တခါန့ၣ်မတၤလဲၣ်, ပှၤလၢတတူၢ်လိာ်ပယီၤ, အတခါန့ၣ်မတၤလဲၣ်, ပှၤလၢတူၢ်လိာ်ပယီၤဒီး အမ့ၢ်ပိာ်ဝဲအခံဒီး ကဲထီၣ်ပယီၤအပျဲၢ်ဒဲးန့ၣ်, အဃိန့ၣ် နကထံၣ်ဘၣ်ဖျါဖျါလၢအစ့ၢ်ကီးခဲအံၤန့ၣ်, နကထံၣ်ဘၣ်ဖျါဖျါဝဲဒၣ်ပှၤခံဒူၣ်, တဒူၣ်န့ၣ် အထောက်ခံပယီၤ ပိာ်ပယီၤအခံ, မၢပယီၤဟဲပၢပထံပကီၢ်, အတဒူၣ်န့ၣ် တတူၢ်လိာ်န့ၢ်တက့ၢ်ပယီၤ တတူၢ်လိာ်ဘၣ်. အဃိန့ၣ် ကလုာ်ဒူၣ်ဒဲးကျါန့ၣ် ပပှၤကညီကျါဒ်အံၤ မ့ၢ်ဒၣ် KF လီၤ ကီၢ်သူလ့ၤလီၤ တတူၢ်လိာ်နီတစဲးဘၣ်ပယီၤန့ၣ်, ပယီၤန့ၣ် တဘၣ်ဟဲပာ်ဃုာ်ဝဲဒၣ်လၢ ပြည်ထောင်စု တဂ့ၤ. အဃိန့ၣ်ဒီး အခဲအံၤန့ၣ်န့ၣ် ပယီၤန့ၣ် မုာ်မုာ်ခုၣ်ခုၣ်ဒီး အဝဲန့ၣ်ယူၤလီၤဖဲန့ၣ်ပပှၤကလုာ်, အဝဲသ့ၣ်ဆိကမိၣ်ဝဲဒၣ် အါ ပယီၤန့ၣ်ဟ့ၣ်ပှၤ တၢ်မုာ်တၢ်ခုၣ် ပအီၣ်တၢ်အီတၢ်သ့ ပဖံးတၢ်မၤတၢ် ပဟံးဒီးအိၣ်က့ၤ ဝ့ၢ်တကူဒီးဟံးအိၣ်, လၢအဝဲဖးအါဒီးဟံးအိၣ်, လၢယပဃီကဝီၤဒီးအိၣ်ဒီးဟံးအိၣ် လွံၢ်ဖျၢၣ်ယဲၢ်ဖျၢၣ်, အဝဲသ့ၣ်ဆိကမိၣ်ဝဲဒၣ်လၢတၢ်လီၢ်ကီၢ်ဒဲးအဃိန့ၣ် အဝဲသ့ၣ်ဂဲၤဆၢထၢၣ်တသ့လၢၤဘၣ်လၢပပှၤကလုာ်အဂီၢ်န့ၣ်. အဃိန့ၣ်ဒီးတၢ်ဝဲန့ၣ်ကဲလီၤတၢ်အံၤ ပယီၤန့ၣ်ယူၢ်လီၤပှၤလံ, မ့ၢ်လၢခိၣ်နၢ်တကျၢၤတပံၤဒဲးအဃိန့ၣ်ဒီး, အဃိန့ၣ် တၢ်ပကမၤဒ်လဲၣ်, မုၢ်တနံၤညါအံၤတၢ်မုၢ်လၢ်န့ၣ် အိၣ်ဒၣ်လၢပသုးမုၢ်သံၣ်ဘိဒီး လၢဂဲၤဆၢထၢၣ်လၢပပှၤကလုာ် တူၢ်သံတၢ်လၢပှၤကလုာ်လၢပျဲၢ်လ့ညါဒီး သုးမုၢ်မဆါတနံၤန့ၣ် ပပှၤသုးခဲလၢာ်န့ၣ်အိၣ်ဒံး, ကမျၢၢ်အိၣ်ဒံးထံဖိကီၢ်ဖိ, တၢ်မုၢ်လၢ်န့ၣ်အိၣ်ဝဲဒၣ်ကမျၢၢ်ဒီးပပှၤသုးဒီးအစုပူၤ, ခိၣ်နၢ်လၢအဝဲန့ၣ်လ့ၤတက့ၢ်, တမ့ၢ်လၢပှၤတဒူၣ်န့ၣ်အစုပူၤဘၣ်. အဃိန့ၣ် ပှၤတဒူၣ်န့ၣ်ဒုးကစဲးကတိၤတၢ်လၢပယီၤဒီး မၢအဝဲ camera အမဲာ်ညါမ့ၢ်ဂ့ၤ, ပှၤဂၤအမဲာ်ညါမ့ၢ်ဂ့ၤ, ဗိုလ်ချုပ်ရဲအမဲာ်ညါမ့ၢ်ဂ့ၤ, နာ်က့ သုတဘၣ်အထင်ကြီးနီတဂၤဒံး ပှၤတဒူၣ်န့ၣ်န့ၣ်, ပှၤတဒူၣ်န့ၣ်န့ၣ် အမၤတၢ်န့ၣ် ကမၢပယီၤဟဲပၢလၢပထံပကီၢ်အဂီၢ်, ပယီၤ ကမၢပယီၤကဟဲထီၣ်လီၤဝဲ, ဒီးအဝဲသ့ၣ်န့ၢ်ဘၣ်ကျိၣ်ဖိစ့ဖိတဆဲးတမှဲး, အဝဲသ့ၣ်ကစၢ်အဂီၢ်လီၤ. တမ့ၢ်လၢထံကီၢ်ဒီးပှၤကလုာ်အဂီၢ်ဘၣ်. အဃိန့ၣ် ယအဲၣ်ဒိးတဲဝဲဒၣ်လၢ ပပှၤကလုာ်ခဲလၢာ်သ့ၣ်ဧၢ, သ့ၣ်ညါတနီၤနီၤန့ၣ် ပမ့ၢ်တဲတီတီလိၤန့ၣ် သရၣ်န့ၣ် အိၣ်ထဲတဲဒၣ်ထဲ negative လဲၤလဲၤသရၣ်န့ၣ် တမ့ၢ်ဘၣ်. တၢ်လၢ negative န့ၣ်န့ၣ် တၢ်လၢနတဲဒၣ် negative န့ၣ် မ့ၢ်လၢပှၤတဂၤအံၤမၤတၢ်န့ၣ် ဘၣ်ဘၣ်နာ်က့ နလဲၤတဲဝဲဒၣ်တဘၣ်န့ၣ် တၢ်ဝဲအံၤ negative လီၤ. ပှၤတဂၤအံၤန့ၣ် မၤတၢ်တဘၣ်တၢ်န့ၣ် နမ့ၢ်တဲလၢတဘၣ်တၢ်န့ၣ် တီတီလိၤလိၤ တဲာ်တဲာ်ပြူၤပြူၤန့ၣ် တၢ်ဝဲအံၤတမ့ၢ် negative ဘၣ်. တၢ်ဝဲအံၤတၢ်တီတၢ်လိၤ. အဃိန့ၣ်ဒီး ပတဲတၢ်တီတၢ်လိၤ ပှၤတနီၤနီၤကဲး ပှၤတနီၤတကဲးဘၣ်. တလိၣ်ဘၣ်. တၢ်လၢပအိၣ်ဖျဲၣ်န့ၣ် ပကတဲတၢ်လၢတၢ်တီတၢ်လိၤအဂီၢ်လီၤ. ပပှၤကလုာ်မီထိၣ်ဘၣ်နာ်က့ တၢ်တီတၢ်လိၤလီၤ. တၢ်လံၣ်တၢ်လီတအိၣ်ဘၣ်. အဃိန့ၣ် တနီၤနီၤမ့ၢ်တကဲးဒီး ပတဲဒီးတဘၣ်လၢၤက့ၤဘၣ် ဘၣ်မၤဒ်လဲၣ်. ဘၣ်နာ်က့ မုၢ်တနံၤဘၣ်နာ်က့န့ၣ် မ့ၢ်ဒၣ်လၢပတဲတၢ်န့ၣ် အဝဲသ့ၣ်အဖိလံၤအဂီၢ်လီၤ. မ့ၢ်ဒၣ်လၢပတဲတၢ်လၢအဝဲသ့ၣ်အဂီၢ်လီၤ. အဝဲသ့ၣ်ကဘၣ်မ့ၢ်ပှၤလၢတူၢ်လိာ်ဒီးပီၢ်ယၢ်လီၤက့ၤ ခိၣ်နၢ်လၢပီၢ်ယၢ်လီၤက့ၤဒုး ကမ့ၢ်ဒၣ်ခိၣ်နၢ်လၢလုၢ်ဒိၣ်ပှ့ၤဒိၣ်လီၤ. ခိၣ်နၢ်လၢတပီၢ်ယၢ်လီၤက့ၤဘၣ် ပယီၤတူၢ်ယဲလဲၣ် လဲၤလၢပယီၤအမဲာ်ညါ မၤမဲာ်သးအခိၣ်နူာ်ဒဲးတအိၣ်က့ၤဘၣ် အတၢ်ဒဲးတအိၣ်က့ၤဘၣ်. တၢ်တဒူၣ်န့ၣ်ဒုး အဝဲန့ၣ် ဒူပျဲပယီၤတမ့ၢ်လၢယူၤလီၤအဝဲသ့ၣ်ဘၣ် ကယူၤလီၤဝဲဒၣ်ပထံပကီၢ်ဒီးပပှၤကလုာ်ခဲလၢာ်လီၤ. ပှၤဒ်အံၤမ့ၢ်န့ၣ် လ့ၤတက့ၤတဘၣ်ထံၣ်ကံတဂ့ၤ တၢ်လၢ ပှၤဒ်န့ၣ် အရည်အချင်းတအိၣ်အဃိန့ၣ် လဲၤသးဒ်အံၤအီၤ. ပှၤဒ်န့ၣ် ဒိဒုၣ်ဒိသးလၢပပှၤကလုာ်အဖီခိၣ်တအိၣ်အဃိန့ၣ် လဲၤသးဒ်အံၤအီၤ. ပှၤဒ်န့ၣ် တၢ်နၢ်ပၢၢ်တၢ်ထံၣ်တအိၣ်ဒီး ပယီၤန့ၣ် ကဟဲယူၤဝဲဒၣ် အဝဲသ့ၣ်အခိၣ်နူာ်န့ၣ် တအိၣ်အဃိန့ၣ် လဲၤသးဒ်အံၤအီၤ. အဃိန့ၣ် တၢ်လၢယအဲၣ်ဒိးတဲန့ၣ် ပှၤလၢလဲၤတဲသကိးဝဲဒၣ်ပယီၤခဲအံၤဒ်န့ၣ် အဝဲန့ၣ်လၢ NCA မ့ၢ်ဂ့ၤ, ပှၤတဒူၣ်လၢလဲၤတဲတၢ်ဒ်န့ၣ် သုကဘၣ်နၢ်ပၢၢ်ဝဲဒၣ် ပှၤတဒူၣ်လၢတကျၢၤတပံတနၢ်ပၢၢ်ဘၣ်တၢ်ဒိဒုၣ်ဒိသးလၢပပှၤကလုာ်အဖီခိၣ်တအိၣ်အဃိန့ၣ် အဝဲသ့ၣ်လဲၤတဲတၢ်ဒ်အံၤလီၤ. ကဲဒၣ်ပယီၤအပျဲၢ်လၢအံၤ ပှၤဒူၣ်န့ၣ်န့ၣ် ဘၣ်နၢ်ပၢၢ်လိၤလိၤ. နာ်က့ပပှၤကလုာ်အါဂၤန့ၣ်အိၣ်ဒံးလၢပကျါန့ၣ် လၢအဲၣ်ပှၤကလုာ် အဲၣ်တၢ်တီတၢ်လိၤ ထံၣ်ဝဲဒၣ်တၢ်ရဲၣ်န့ၣ်န့ၣ် အိၣ်ဒံး. အဃိန့ၣ် ပတစံးတၢ်တကးဘၣ်. ပကဂဲၤဆၢထၢၣ် ဂဲၤဆၢထၢၣ် ဒူဒူဒီး တၢ်လၢအတမ့ၢ်တၢ်န့ၣ်တမ့ၢ်ဘၣ်. ပကဂဲၤဆၢထၢၣ်သကိး ဒီးပမ့ၢ်တြီဆၢဒုး ယဆိကမိၣ်တၢ်မုၢ်လၢ်ဒုးအိၣ်ကဒါကီး လၢပပှၤကလုာ် ဒီးပထံပကီၢ် ပကဂုာ်န့ၢ်ကဒါက့ၤန့ၣ် တၢ်မုၢ်လၢ်အိၣ်ကဒါကီး တယံာ်ဘၣ်ဒီး KNLA အကျါမ့ၢ်ဂ့ၤ, လၢ KNDO အကျါမ့ၢ်ဂ့ၤ, ပှၤလၢကရၢကရိအကျါလၢ အဝဲန့ၣ် ပှၤလၢအတတူၢ်လိာ်ဝဲဒၣ် အဝဲန့ၣ်ပယီၤဒု ကဘၣ်ဟဲဖျိးကဒီး ကဘၣ်ဂဲၤဆၢထၢၣ်ကဒါက့ၤဒီး ယနာ်ဝဲဒၣ် ဘၣ်မနုၤလၢပှၤလၢအဲၣ်ပပှၤကလုာ်အိၣ်အါဒံး, ပှၤလၢအအဲၣ်ဝဲဒၣ်တၢ်တီတၢ်လိၤအိၣ်အါဒံး, ပှၤလၢအသ့ၣ်ညါနၢ်ပၢၢ်ဝဲဒၣ်လၢအိၣ်အါန့ၢ်ဒံး, ပှၤယိယိသုးဖိယိယိမးနၢ်ပၢၢ်ဒံးဒီး မဟါန့ၣ် မ့ၣ်ပိၢ်ပိၢ်လီၤတၢ်ဂ့ၢ်ဝဲလီၤ. တကးဘၣ် ပယီၤတဲဝဲဒၣ် မၢဖျိးကဲအိၣ်ဒၣ်ဝဲဒၣ်န့ၣ် သဲတထံၣ်အီၤနၤ ကမၤကၢဒံးမ့ၢ်တဲလိၤလိၤန့ၣ် အဝဲပမၤတၢ်န့ၣ် တမ့ၢ်လၢပတအဲၣ်တၢ်မုာ်တၢ်ခုၣ်ဘၣ် တမ့ၢ်ဘၣ်. ပယီၤန့ၣ်တအဲၣ်တၢ်မုာ်တၢ်ခုၣ်ဘၣ်. ပယီၤန့ၣ် အကြောင်းပြဝဲဒၣ်လၢ ငြိမ်းချမ်းရေးဧါ NCA ဧါ ဝံၤဒီးဟဲ အဝဲန့ၣ်ဟဲဟံးန့ၢ်ဒီးပတၢ်လီၢ်တၢ်ကျဲဒၣ်န့ၣ် ပကြၢးဒုးယံာ်လံဧါ, ပကြၢးမၤယံာ်လံဧါ, ပကြၢးဂဲၤဆၢထၢၣ်ယံာ်လံ. အဃိန့ၣ် တဘျီဃီပပှၤသုးဒဲန့ၣ်က့ၤ တဘၣ်ယၢင်ကြောင်တဂ့ၤနၤ, ပခိၣ်ပနၢ်ဒဲန့ၣ် တဲဝဲဒၣ်ထံဂ့ၢ်ကီၢ်ဂ့ၢ် နပျုာ်ဘၣ်ထံဂ့ၢ်ကီၢ်ဂ့ၢ် တမ့ၢ်ဧါ. အဝဲသ့ၣ်ကတိၤဝဲဒၣ်လၢအကစၢ်အဂ့ၤဒီး ကတိၤဝဲဒၣ်လၢပယီၤအဂ့ၤဒီး မၢပယီၤဟဲအုပ်ချုပ် မၢပယီၤဟဲယူၤတၢ်လီၤ. အဃိန့ၣ် သုတဘၣ်ယၢင်ကြောင်နီတကဲအံၤ ပယီၤမ့ၢ်ဟဲန့ၣ် ခးအီၤလိဘၣ်. အခဲအံၤသုးက့ယဲၢ်တၢ်လီၢ်ဒဲန့ၣ် ပယီၤအါထီၣ်ဒံး အါမးအါပယီၤဒဲန့ၣ် ဟဲပာ်ဝဲဒၣ်. အဃိန့ၣ် ပမူပဒါန့ၣ် တၢ်မုာ်တၢ်ခုၣ်န့ၣ် ကဘၣ်မ့ၢ်လၢတၢ်တြီဆၢန့ၣ်ကဘၣ်အိၣ်က့ၤ, တၢ်လၢအတမ့ၢ် တၢ်လၢအတဘၣ်ဒဲန့ၣ်န့ၣ် ကဘၣ်တြီဆၢ, တၢ်တြီဆၢန့ၣ် တဘျီဃီန့ၣ် ပမ့ၢ်ဘၣ်ခးဒီးခးလီၤ. တၢ်မုာ်တၢ်ခုၣ်အဃိန့ၣ် တလီၤဘၣ်, ပယီၤမၢဟဲမံသကိးဒၣ် ယမါဖဲန့ၣ် ယဖိဖဲန့ၣ် အကါအံၤ တၢ်မုာ်တၢ်ခုၣ်တမ့ၢ်ဝဲလဲၣ် တၢ်ယါညိန့ၣ် တၢ်ဒဲးဘးလဲလဲနၤ. အဃိန့ၣ် ပဘၣ်နၢ်ပၢၢ် ပကဂဲၤဆၢထၢၣ်ဃူဃူတဲာ်တဲာ်ဖျုဖျု.